ခဲန့ၣ်ပကထံၣ်ဘၣ် တရူးအဒုၣ်ဒါဖု 10 မ့ၢ်နီၤ, တၢတဖုန့ၣ်မ့ၢ်ဝဲဒၣ်ပှၤဖုခီၣ် ခီဖျိလၢတဘျီခါန့ၣ် အဝဲ အ့ၣ်လိာ်တိၢ်နါသးလၢဟီၣ်ခိၣ်တၢ်ဒုးခံဘျီတဘျီ, ဒီးခဲအံၤန့ၣ်စ့ၢ်ကီးဒီးဘၣ်ဃးဒီး South China Sea အတၢ်ဂ့ၢ်တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်အဃိသတးန့ၣ်န့ၣ် ဖုခီၣ်န့ၣ်မ့ၢ်ဝဲဒၣ် တရူး အဒုၣ်အဒါဒိၣ်ကတၢၢ် ပှၤ 90 မျးကယၤန့ၣ် တဘၣ်သးဝဲဒၣ် တရူးလၢထံလီၢ်ကီၢ်ပူၤဘၣ်န့ၣ် ပတဲသ့လီၤ. အဝဲန့ၣ်န့ၣ် ပှၤတၢတဖု မ့ၢ်နီၤ, ဘၣ်န့ၣ်ပှၤခံ ဖုတဖုန့ၣ်မ့ၢ်ဒၣ်ဘူဒါ, ဘူဒါန့ၣ်ဂၤန့ၣ် အဝဲအိၣ်ဘူးဖဲ India ဒီးတရူးအကီၢ်ဆၢလီၤ. ဘၣ်ဆၣ်နာ်က့ ခီဖျိလၢတၢ်ဖံးသကိးမၤသကိးဒီး India ဒီးဖံးသကိးမၤသကိးဒီး Tibet တၢ်လၢညါထီဒါဝဲဒၣ်တရူး အဃိသတးန့ၣ် အဝဲအထံဖိကီၢ်ဖိန့ၣ် တလိၣ်ဝဲဒၣ်တရူးဘၣ် ဒီးထီဒါဝဲဒၣ်န့ၣ်လီၤ. ဒီးပှၤသၢဖုတဖုန့ၣ်မ့ၢ်အမဲရကၤ, အမဲရကၤန့ၣ် ခီဖျိလၢမနုၤအဃိလဲၣ်န့ၣ် ဖဲလၢဟီၣ်ခိၣ်တၢ်ဒုးခံဘျီတဘျီန့ၣ် မ့ၢ်မၤသကိးဒီးဘၣ်ဆၣ်သနာ်က့န့ၣ် ဆၢကတီၢ်ခဲအံၤန့ၣ် အဝဲပြၢဒီးသးလၢမုၢ်ကျိၤဝဲၤကွာ် ဒီးတၢ်ဂ့ၢ်အကလုာ်ကလုာ်လၢ technology မ့ၢ်ဂ့ၤ လၢစဲးဖီကဟၣ်မ့ၢ်ဂ့ၤ တၢ်ဒုးတၢ်ယၤ military မ့ၢ်ဂ့ၤန့ၣ် အဃိသတးန့ၣ်န့ၣ် အဝဲကဲဝဲဒၣ် အဒုၣ်အဒါမ့ၢ်နီၤ, တရူးအဒုၣ်အဒါလၢအကဘၣ်ကွၢ်ဆၢၣ်မဲာ်အဒိၣ်ကတၢၢ်တဖု ဒီးထီဒါလိာ်သးဒီးအထံၣ်သ့ၣ်တဖၣ်န့ၣ်အိၣ်စ့ၢ်ကီးနီၤ. ပှၤသၢဖုတဖုန့ၣ်မ့ၢ်ဒၣ် Vietnam, Vietnam န့ၣ် တဘျီခါန့ၣ် မ့ၢ်ပှၤလၢအဒုးလိာ်သးဒီးတရူးလီၤ. ဘၣ်ဆၣ်ဖဲဟီၣ်ခိၣ်တၢ်ဒုးခံဘျီတဘျီဒ်အမ့ၢ်ဝဲဒၣ် communist အသိးဒီးမၤသကိးတၢ်လီၤ. ဘၣ်ဆၣ်န့ၣ် ခီဖျိလၢအဝဲန့ၣ် South China Sea တၢ်ဂ့ၢ်အဃိသတးန့ၣ် အဝဲန့ၣ် အ့ၣ်လိာ်ကျၢ်လိာ်အသးဒီး ကဲထီၣ်ဝဲဒၣ် တရူးအဒုၣ်အဒါတဖုအကျါပာ်ဃုာ်စ့ၢ်ကီးန့ၣ်လီၤ. ဒီးလွံၢ်ဖုတဖုန့ၣ်မ့ၢ်ဒၣ် Australia, Australia န့ၣ် အဝဲမ့ၢ်ဝဲဒၣ်ထံကီၢ်တဘ့ၣ်လၢအထီဒါလိာ်သးဒီးတရူးန့ၣ်လီၤ. ဒီးပှၤနီၣ်ဂံၢ်လၢအကီၢ်န့ၣ် ပှၤ 80 မျးကယၤဘျဲၣ်န့ၣ် အဝဲထီဒါဝဲဒၣ်တရူး ခီဖျိလၢအဝဲန့ၣ် COVID န့ၣ် တရူးပၢဝဲဒၣ်ပၢဃာ်တန့ၢ်ဘၣ်အဃိသတးန့ၣ် ပှၤ Australia ထံဖိကီၢ်ဖိဘၣ်သံဒီးဟီၣ်ခိၣ်ဖျၢၣ် ထံဖိကီၢ်ဖိသ့ၣ်တဖၣ်ဘၣ်သံ ဒီးဟးဝ့စ့ၢ်ကီးန့ၣ် အဝဲတတိၢ်လိာ်ဝဲဒၣ်လၢအကီၢ်ဘၣ်န့ၣ်လီၤ. အဃိသတးန့ၣ်မ့ၢ်ဝဲဒၣ် China အဒုၣ်အဒါန့ၣ်လီၤ. ဒီးပှၤသီတဖုန့ၣ်မ့ၢ်ဒၣ် Sweden, Sweden န့ၣ်အိၣ်တကျါဒါလီၤ. ဘၣ်ဆၣ်နာ်က့ခီဖျိလၢစဲးဖီကဟၣ် တၢ် ခီဖျိတဲလဲၣ် မုၢ်ကျိၤဝဲၤကွာ်အဃိသတးန့ၣ် ထီဒါလိာ်အသးဒီးတရူး ဒီးမ့ၢ်စ့ၢ်ကီးတရူးအဒုၣ်အဒါ လၢအဒိၣ်ကတၢၢ်တဖု လၢဟီၣ်ခိၣ်ချၢ အဝဲတဘၣ်သးဝဲဒၣ်တရူးဘၣ် ဒီးတရူးအမုၢ်ကျိၤဝဲၤကွာ်စ့ၢ်ကီးန့ၣ် တဘၣ်သးဝဲဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တရူးဒီး Sweden အတၢ်ဖ့ၣ်ဆၢအဂ့ၢ်အကျိၤန့ၣ်လီၤ. ဒီးပှၤဂၤတဖုန့ၣ် India, India န့ၣ် ပမ့ၢ်ကွၢ်ထံက့ၤန့ၣ် ပှၤပြၢလိာ်အသးလၢဟီၣ်ခိၣ်ချၢလၢပှၤ နီၣ်ဂံၢ်နီၣ်ဒွးအါကတၢၢ်န့ၣ်မ့ၢ်ဝဲဒၣ် India လီၤ. ဒီးတရူးလီၤ. အဝဲန့ၣ်ထီၣ်လီၤထီၣ်လီၤလီၤ. နာ်က့ခီဖျိလၢအဝဲန့ၣ်န့ၣ် ပကွၢ်ဒ်သိး အဟရရကစၢၢ်န့ၣ်နီၤ, အခီဖျိလၢထံဆၢကီၢ်ဆၢန့ၣ် တၢ်ဘၣ်သဘံၣ်သဘုၣ်အိၣ်အဃိသတးန့ၣ် အဝဲန့ၣ်န့ၣ် ပှၤ India ဖိသ့ၣ်တဖၣ်န့ၣ် တဘၣ်သးဝဲဒၣ်တရူးဘၣ်. ဒီးအဂၤတဖုန့ၣ်မ့ၢ်ဒၣ် South Korea, South Korea န့ၣ် ခီဖျိလၢအဝဲမၤသကိးတၢ်ဒီး အဝဲန့ၣ် အမဲရကၤအဃိသတးန့ၣ်န့ၣ် အဝဲန့ၣ်မ့ၢ်ဝဲဒၣ် democracy ဒီးထီဒါဝဲဒၣ် communist, North Korea န့ၣ်မ့ၢ်ဝဲဒၣ် North Korea ဒ်မ့ၢ်ဝဲဒၣ် communist ထံကီၢ်မး အဃိသတးန့ၣ် အဝဲမၤသကိးဒီးတရူးအဃိသတးန့ၣ် ထီဒါလိာ်အသးန့ၣ်လီၤ. ဒီးပှၤလၢ အဝဲအဂၤတဖုန့ၣ် Vatican City ဒ်သိးအဝဲန့ၣ် တရူးကီၢ်န့ၣ် ပှၤတ့ထီၣ်ဒီး RC တၢ်ဘူၣ်တၢ်ဘါလီၢ်န့ၣ်တန့ၢ်ဘၣ်. အဃိသတးန့ၣ် အဝဲန့ၣ်န့ၣ် Vatican City န့ၣ်မ့ၢ်ဒၣ် Rome Empire အဃိသတးန့ၣ် အဝဲထီဒါဝဲဒၣ်တရူးန့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်တခါလၢ အဝဲန့ၣ် အဘၣ်ကွၢ်ဆၢၣ်မဲာ်ဝဲန့ၣ်လီၤ. ဒီးပှၤလၢအဂၤတဖုန့ၣ်မ့ၢ်ဒၣ် Canada, Canada ထံကီၢ်န့ၣ်မ့ၢ်ဝဲဒၣ်ထံကီၢ်တဘ့ၣ်လၢ democracy ထံကီၢ် ဒီးထီဒါဝဲဒၣ် အဝဲန့ၣ် တရူးန့ၣ်လီၤ. တရူးန့ၣ် အဝဲလၢတဘျီခါန့ၣ် ပထံၣ်ဘၣ်လၢအဝဲန့ၣ် ပှၤဖီၣ်ဝဲဒၣ် Huawei company owner လၢအဝဲန့ၣ် ပကတဲလၢ Canada ကီၢ် ဒီးဟံးဝဲအတၢ်ကမၣ်န့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဒၣ်တရူးအဒုၣ်အဒါလီၤ. ဒီးပထံၣ်ဘၣ်လၢထံကီၢ်သ့ၣ်တဖၣ်တဘ့ၣ်ဒီးတဘ့ၣ်န့ၣ် တၢ်လၢပှၤသးပှၢ်တဲဝံၤသီဒိၣ်နၤနီၣ်တီၢ်ဒိၣ်လီၤ. အဃိသတးန့ၣ် ထံကီၢ်တဘ့ၣ်ဘၣ်တဘ့ၣ်န့ၣ် ခီဖျိလၢတၢ်ပြၢလိာ်သး ခီဖျိလၢအဝဲန့ၣ် တၢ်အ့ၣ်လိာ်တိၢ်နါသးလၢမုၢ်ကျိၤဝဲၤကွာ်မ့ၢ်ဂ့ၤ လၢတၢ်ဘူၣ်တၢ်ဘါမ့ၢ်ဂ့ၤန့ၣ် ထံကီၢ်န့ၣ် အဒုၣ်အဒါအါတက့ၢ်အိၣ်ဒၣ်တၢ်လီၤမ့ၢ်နီၤ. တရူးကီၢ်န့ၣ်မ့ၢ်ထံကီၢ်လဲၤထီၣ်လဲၤထီဖးဒိၣ်ညါ ဒီးမ့ၢ်ထံကီၢ် မ့ၢ်ကွၢ်လၢ GDP န့ၣ် အဝဲန့ၣ်အိၣ်ဝဲဒၣ်လၢပှၤခံဖုဖုညါ လၢအမဲရကၤဖီလာ်န့ၣ်အိၣ်ဒၣ်အဝဲလီၤ. ဘၣ်ဆၣ်သနာ်က့န့ၣ် အဝဲန့ၣ်မ့ၢ်ပှၤလၢ အဒုၣ်အဒါအိၣ်ဝဲဒၣ်လၢဟီၣ်ခိၣ်ချၢ အဘ့ၣ် 10 န့ၣ်မ့ၢ်ဒၣ်ထံကီၢ်ဒ်သိးယယၢၤထီၣ်သ့ၣ်တဖၣ်, ဒီးထံကီၢ်လၢပယၢၤထီၣ်သ့ၣ်တဖၣ်န့ၣ် အါတက့ၢ်မ့ၢ်ဝဲဒၣ် ထံကီၢ်လၢ မ့ၢ်ဝဲဒၣ် democracy ထံကီၢ်လီၤမ့ၢ်နီၤ. ဒီးတနီၤနီၤန့ၣ်မ့ၢ်ဝဲဒၣ်ကီၢ်ဖိကီၢ်ဆၣ် လၢအဝဲန့ၣ် အိၣ်ဝဲဒၣ်အိၣ်ကစုအီၣ်ကစုလီၤ. ဘၣ်ဆၣ်ဒီးသရၣ်ဟီဒီးအဒိၣ်ကတၢၢ်ဒၣ်ဝဲ အမဲရကၤ ဒီးအီစထြ့လယါဟီဒီးအဝဲန့ၣ်န့ၣ် ပကတဲလၢပရၢလီၤအသးလၢမုၢ်ကျိၤဝဲၤကွာ်ဒီးသုးမုၢ်သံၣ်ဘိ လၢဟီၣ်ခိၣ်ဒီဖျၢၣ်န့ၣ် ပကတဲလၢ ဗိုလ်ချုပ်စိုးမိုးရေး အဝဲန့ၣ်အဲၣ်ဒိးပကတဲလၢ hegemony အဝဲအဲၣ်ဒိးဟးဒိၣ်စိဒိၣ်ကမီၤ တၢ်ဒိၣ်စိဒိၣ်ကမီၤန့ၣ် မ့ၢ်ဒၣ်ထံကီၢ်ခံဘ့ၣ်န့ၣ် အတၢ်ပရၢလီၤအသးလီၤ. အဝဲန့ၣ် မ့ၢ်ဝဲဒၣ်တရူးသ့ၣ်တဖၣ်အတၢ်ပရၢလီၤအသးန့ၣ်လီၤ. လၢတၢ်ဂ့ၢ်ဒ်အံၤအဃိသတးန့ၣ်န့ၣ် ပထံၣ်ဘၣ်လၢ အမဲရကၤစ့ၢ်ကီးဒီး အဝဲန့ၣ် အဒုၣ်အဒါကအိၣ်စ့ၢ်ကီးလီၤ. တရူးဒီးအဒုၣ်အဒါအိၣ်, ထံကီၢ်န့ၣ်အဒုၣ်အဒါအိၣ်ကိးဘ့ၣ်ဒဲးလီၤ. ဘၣ်ဆၣ်န့ၣ်လီၤဆီဒၣ်လၢ ခဲအံၤန့ၣ် အဒုၣ်အဒါလၢ အဘၣ်ကွၢ်ဆၢၣ်မဲာ်တဖၣ်န့ၣ်မ့ၢ်ဒၣ်ဝဲ ပကတဲ Indo-Pacific, Indo-Pacific ဒ်သိးအဝဲန့ၣ် ပကွၢ်က့ၤလၢ အဝဲန့ၣ် South China Sea အတၢ်ဂ့ၢ်န့ၣ် ခီဖျိလၢအဝဲလဲၤဟးဟံးဝဲဒၣ် ပီၣ်လဲၣ်ပူၤ ဒီဘ့ၣ်ဒီဘၣ်အဃိသတးန့ၣ် အဝဲကဲထီၣ်ဒၣ်တၢ်တံာ်တာ်လၢ ထံကီၢ်လၢအအိၣ်ဖဲန့ၣ်သ့ၣ်တဖၣ်အဂီၢ်, ဒီးလၢအတၢ်ဒိၣ်စိအဂီၢ်အဃိသတးန့ၣ် Australia, Vietnam, Philippines ထံကီၢ်လၢန့ၣ် အဝဲတၢ်ထီဒါက့ၤမ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢ တရူးအဒုၣ်အဒါ, ဒီးမ့ၢ်ကွၢ်ထံက့ၤန့ၣ် မုၢ်ကျိၤဝဲၤကွာ်စ့ၢ်ကီးလၢ ဟီၣ်ခိၣ်ချၢဒ်သိး South Africa မ့ၢ်ဂ့ၤ, ဒီးဒ်သိး Indo-Pacific မ့ၢ်ဂ့ၤန့ၣ် တရူးန့ၣ် အမုၢ်ကျိၤဝဲၤကွာ်န့ၣ် ဟးရၤလီၤသးတလံၤမး, ရၤလီၤသးတလံၤဒ်န့ၣ်အဃိသတးန့ၣ် အဝဲ ထံကီၢ်လၢတၢ်အဲၣ်အီၤအိၣ်, ဒီးထံကီၢ်လၢတၢ်ထီဒါအိၣ်, ဒီးထံကီၢ်တနီၤနီၤန့ၣ် ခီဖျိလၢမၤသကိးဒီးတရူး, ဒ်သိး Sri Lanka မ့ၢ်ဂ့ၤ တၢ်မနုၤမ့ၢ်ဂ့ၤန့ၣ် အဝဲမၤသကိးဒီးတရူး ဒ်သိးကီၢ်ပယီၤမ့ၢ်ဂ့ၤ, အဝဲန့ၣ် Sri Lanka န့ၣ် အကဘီယူၤကဲထီၣ်က့ၤလၢတရူးအတၢ်, ဒီးပယီၤနာ်က့ဒ်သိးအဝဲန့ၣ် အကီၢ်ကိးကၠိန့ၣ် ခဲအံၤန့ၣ် အဝဲတရူး ဟဲသိၣ်လီၤဝဲအယံာ်တၢ်မ့ၢ်နီၤ navy ခီဖျိလၢဟံၣ်က့ၤဝဲ လိၣ်က့ၤဝဲအကမၢ်တန့ၢ်ဘၣ်အဃိသတး ဟဲသိၣ်လီၤဝဲဒၣ် ကီၢ်ကိးကၠိန့ၣ် ခီဖျိလၢကထီဒါဝဲဒၣ် India အဂီၢ်လီၤ. တမ့ၢ်တၢ်ဂၤဘၣ်. ခီဖျိလၢအဝဲန့ၣ် ကကွၢ်ဆၢၣ်မဲာ်ဒၣ် India ဒီးကကွၢ်ဆၢၣ်မဲာ်ဒၣ် တၢ်လီၢ်တၢ်ကျဲ ဒ်သိးအဝဲန့ၣ် India Ocean ပူၤန့ၣ် အဝဲဒိၣ်စိဒိၣ်ကမီၤ ကန့ၢ်အဂီၢ်န့ၣ် အဝဲမၤလဲၢ်ထီၣ်ဟီၣ်ခိၣ် ဒီးဒ်သိးအဝဲရၢၢ်ခၢၣ်ကီၢ် ဘ့ကလးပ့လဲၣ်န့ၣ် အဝဲမၤလဲၢ်ထီၣ်စ့ၢ်ကီးဝဲ, ဒီးဒ်သိးယိၤကီၢ်နာ်က့န့ၣ် အဝဲအခီပနံၣ် ဖံးသကိးမၤသကိးဝဲဒၣ် အိၣ်စ့ၢ်ကီး. တၢ်ဂ့ၢ်သ့ၣ်တဖၣ်န့ၣ်ဟီဒီးမ့ၢ်ဒၣ်ဝဲလၢတရူးအတၢ်ဒိၣ်စိဒိၣ်ကမီၤ ကဒိၣ်ထီၣ်အဂီၢ် ဒီးထံကီၢ် အဘ့ၣ် 10 လၢတၢ်ထီဒါအဃိဒီး တနီၤနီၤဒီးအိၣ်ဘူး, တနီၤနီၤဒီးအိၣ်ယံၤ, တနီၤနီၤဒီးအိၣ်တလိၣ်ဃီ, ဘၣ်ဆၣ်နာ်က့န့ၣ် အဝဲ top အဝဲန့ၣ် ယၤသူမ့ၢ်နီၤ top enemy လၢဟီၣ်ခိၣ်ချၢန့ၣ် အိၣ်ဝဲဒၣ်ထံကီၢ်အဘ့ၣ် 10 န့ၣ် မ့ၢ်ဝဲဒၣ်ဒ်ပယၢၤထီၣ်အသိး, ဒီးကွဲးလီၤစ့ၢ်ကီးအမံၤန့ၣ်လီၤ. အဃိသတးန့ၣ် မ့ၢ်ခါဆူမဲာ်ညါတၢ်ကမၤသးဒ်လဲၣ် တၢ်ကဖံးဆၢဆူၣ်ထီၣ်ဒ်လဲၣ်ဒီး အိၣ်လၢအဝဲသ့ၣ်အ strategy အဖီခိၣ်လီၤမ့ၢ်နီၤ. ပထံၣ်ဘၣ်လၢတရူးန့ၣ် ဟးတ့ထီၣ်အလီၢ်ကျဲတလံ ဒီးတြီစ့ၢ်ကီးတၢ်ဘူၣ်တၢ်ဘါလၢတၢ်ကနုာ်လီၤမၤဆူၣ်အီၤလၢ အထံအကီၢ် အဝဲသ့ၣ်တဖၣ်ဒီးဘၣ်သးမဲာ်န့ၣ် ပှၤတၢ်ဘူၣ်တၢ်ဘါတအိၣ်ဘၣ်အဃိသတးန့ၣ် အဝဲန့ၣ် ပှၤဂဲၤတၢ်ဘူၣ်တၢ်ဘါမ့ၢ်ဂ့ၤ ပှၤဂဲၤ democracy မ့ၢ်ဂ့ၤ အဝဲသ့ၣ်တဖၣ်န့ၣ် ထီဒါဝဲဒၣ်တ့ၢ်တ့ၢ်ဖျုဖျု ဒီးထီဒါဝဲဒၣ် ပကတဲလဲၣ် ပျၢ်ပျၢ်သးသးလီၤမ့ၢ်နီၤ. အဃိသတးန့ၣ် မ့ၢ်ဝဲတၢ်တဲလၢပတဲသ့ၣ်တဖၣ်န့ၣ် မ့ၢ်ဝဲဒၣ် တရူးအဒုၣ်အဒါလၢထံကီၢ်အဘ့ၣ် 10 လၢမုၢ်မဆါတနံၤညါအံၤလီၤ. မ်သုကအိၣ်ဆူၣ်အိၣ်ချ့ကိးဂၤဒဲးန့ၣ်တက့ၢ်. တၢ်ဘျုး.